ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, မဟါကတနံၤဂီၤခီဒီး ကပာ်လီၤတၢ်ကစီၣ် ဒီပုၢ်ဒီဝဲၢ်ပၢ်ပာ်လီၤတချုးလီၤဒီး ခီဖျိလၢ ဟးလိာ်ကွဲဒီးဟဲက့ၤစဲးခံစ့ၢ်ကီးမ့ၢ်နီၤ. အဃိတဟါညါအံၤဒီး ကဟဲပာ်လီၤန့ၢ်က့ၤဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်, ဘၣ်ဆၣ်သနာ်က့တၢ်ကစီၣ်သ့ၣ်တဖၣ်ဒီး ဒီပုၢ်ဒီဝဲၢ်အါဂၤဒီးကသ့ၣ်ညါထွဲလံ ဒီးကနၣ်တၢ်ကစီၣ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤဒီး တမ့ၢ်လၢလီၤတိၢ်လီၤဆီဒိၣ်ဒိၣ်ဘၣ်, အိၣ်ဒၣ်တၢ်ဂ့ၢ်တၢ်ကျိၤလၢပကတဲဖျါထီၣ်က့ၤဝဲဒၣ် ဘၣ်ဃးဝဲဒၣ်လၢ KNLA သုးက့လွံၢ်တကပၤ တၢ်ထီၣ်မၤန့ၢ်ဝဲဒၣ်ထံထၣ်သုးကလၢၤတၢ်ဂ့ၢ်တၢ်ပိာ်ထွဲ, ဒီးအဝဲဒၣ်ပသ့ၣ်ညါစ့ၢ်ကီးလၢ KNU တကပၤ အဝဲကွဲးဆၢဂ့ၤဆၢဝါက့ၤဝဲဒၣ်ပှၤလၢလဲၤဒုးစၢၤတၢ် သူၣ်မံသးပာ်ဖှိၣ်သ့ၣ်တဖၣ်လၢလဲၤပၣ်ဃုာ်ဝဲဒၣ်ဖဲဒုးယၤတၢ်ဘျီဝဲန့ၣ်, ဒီးမ့မ့ၢ်လၢတၢ်လံၤတၢ်ကွဲးဆၢဂ့ၤဆၢဝါတဘ့ၣ်န့ၣ်ဒီး ဝံသးစူၤ အဝဲန့ၣ်ဒီးယကဖးလၢပယီၤကျိာ်ကယီကယီလီၤ. ဘၣ်မနုၤဃိလဲၣ် အဝဲဒၣ် ပသ့ၣ်ညါစ့ၢ်ကီးလၢအဝဲကွဲးလၢပယီၤကျိာ်ဒ်သိးလၢကလုာ်ဒူၣ်အဖုပၣ်ဝဲဒၣ်ကလုာ် ဒီးသူၣ်မံသးအဖုပၣ်ဃုာ်ဖဲန့ၣ်မ့ၢ်နီၤ တၢ်ဂ့ၢ်တခါ, ဒီးမ့မ့ၢ်လၢတၢ်ဂ့ၢ်တၢ်ကျိၤလၢတၢ်ပိာ်ထွဲဒီးကလဲၤလၢကညီကျိာ်ဘျ့ဘျ့လီၤ. ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးကဒီးလၢသုးက့တၢ ဖဲမဟါကသုးမီၤစိရိၤတၢ်ဟဲတၢၤလီၤကဘီယူၤမ့ၣ်ပိၢ်ဖဲ ဘံလ့ကီၢ်ဆၣ် ဃီပူၤပျဲၢ်သဝီ တၢ်လီၢ်ဖဲဖဲန့ၣ်န့ၣ် အဝဲန့ၣ်ဟီဒုန့ၣ် တၢ်ဂ့ၢ်တၢ်ကျိၤစီတၢ်ပိာ်ထွဲကဒီးအိၣ်ထီၣ်က့ၤဝဲဒၣ်လၢကမျၢၢ်တကပၤတၢ်အိၣ်သး, မ့ၢ်ဝံၤန့ၣ် ပကလဲၤက့ၤတၢ်ကစီၣ်လီၢ်ခံကတၢၢ်တခါနီၤ, တၢ်ကစီၣ်တခါဒီးဟးထီၣ်လၢမဟါကတနံၤလံ, ဘၣ်ဆၣ်သနာ်က့န့ၣ် ဘၣ်တၢ်ရၤလီၤတ့ၢ်ဝဲဒၣ် တၢ်ရၤလီၤတ့ၢ်ဝဲဒၣ်ဖဲလါ အ့ဖြ့ၣ် 16 သီနံၤန့ၣ် လၢကီၢ်ကၠီၣ်တဲၣ်အပူၤန့ၣ် ခဲအံၤပှၤဘၣ်ကူဘၣ်ဂာ်ဝဲဒၣ်ဒီး HIV ထီၣ်ဘးဝဲဒၣ်အဂၤ 5000 ဘျဲၣ်မ့ၢ်နီၤ, လၢတၢ်မၤန့ၢ်ဝဲစရီပတီၢ်ဒံးလီၤ. ပှၤလၢပှၤမၤတန့ၢ်ဒံးဘၣ်န့ၣ်အိၣ်ဒံး, လၢတၢ်ဂ့ၢ်မနုၤလဲၣ် တၢ်ကဲထီၣ်သးဘၣ်ကူဘၣ်ဂာ် HIV အီၤဒုန့ၣ် ခဲကကတဲပၠးဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ်ကီၢ်ကၠီၣ်တဲၣ် ပဒိၣ်ပပှၢ်ပှၤကတိၤတၢ်ပၢခံဂၤတဂၤလၢအမံၤဝဲဒၣ် ခီဖျိပလိၣ်လါနီၤ, ကိးမံၤန့ၣ် ခီဖျိပလိၣ်လါအမံၤယါန့ၣ်မ့ၢ်နီၤ, ယကိးတလီၤစ့ၢ်ကီးဘၣ်, အဝဲဘိးဘၣ်ရၤလီၤဝဲဒၣ်မ့ၢ်နီၤ. အဝဲတၢ်ဂ့ၢ်တခါန့ၣ်, ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ကလဲၤဝဲလၢကညီကွဲၤလ့လိၤသန့, ဒီးမ့မ့ၢ်လၢလံာ်တၢ်ဆၢဂ့ၤဆၢဝါတၢ်ပာ်ဖျါဒုန့ၣ် ဟဲဝဲလၢ KNU page အဝဲန့ၣ်ဟဲလီၤဆီမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ တဲဝဲဒၣ်မ့ၢ်နီၤ, ထံထၣ်သုးကလၢၤတၢ်ဒုးအပူၤ ပယီၤသုးသံခဲလၢာ်ဃုာ်ဒီး ဝဲဒုးယၤခိၣ် မၤန့ၢ်ကျိချံပှၤတၢ်အါအါဂီၢ်ဂီၢ် အါမးအဂ့ၢ်န့ၣ် ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. သနာ်က့န့ၣ် လၢသုးက့နွံတကပၤဒီးပသ့ၣ်ညါလၢ အဝဲဒၣ်ပမ့ၢ်တဲလၢသန့ဆါကီၢ်ဆၣ်ဒီးသ့စ့ၢ်ကီးမ့ၢ်နီၤ, ဒီးမ့ၢ်ဝဲဒၣ် 101 တၢ်လီၢ်ဟီၣ်ကဝီၤနီၤ လၢတဘူတယံၤဒီးရၤမတံ လၢမီဖါသူ လၢအကွၢ်ဆၢၣ်မဲာ်လိာ်သးဒီးညၣ်မုာ်ကျိထံကျိတခီတဝၢ်ဖဲန့ၣ် ပသ့ၣ်ညါလီၤ. အဝဲဒၣ်ကစၢၢ် မီဖါသူ အဝဲတၢ်လီၢ် ဒီးပသ့ၣ်ညါလၢကွၢ်ဘူးဒီးမီကလၤစ့ၢ်ကီး အဝဲဒၣ်ဖဲန့ၣ် ပသ့ၣ်ညါလၢအမ့ၢ်ဝဲဒၣ်လ့ဝီၤဖဲန့ၣ်တဖျၢၣ်ဒီး သုးက့နွံရှဲဝဲလၢာ်လံ. ခဲအံၤဒ်န့ၣ် အဝဲတၢ်ဂ့ၢ်တစ့ဒံးဘၣ်လၢတခါဝံသးစူၤမ့ၢ်နီၤ, ဘၣ်မနုၤအဃိလဲၣ် ပှၤမၢဝဲပယီၤသုးသ့ၣ်တဖၣ်န့ၣ် ထုးထီၣ်က့ၤအကျိချံပှၤသၣ်လၢပာ်ခူသူၣ်ဝဲဒၣ်မ့ၢ်နီၤ. အဃိန့ၣ် ပကလဲၤဆိလၢထံထၣ်သုးက့လွံၢ်အတၢ်ဂ့ၢ်မ့ၢ်နီၤ. ဒီးတၢ်ဂ့ၢ်န့ၣ် ဘၣ်တၢ်ကွဲးလီၤက့ၤဝဲဒၣ်ဖဲလါအ့ဖြ့ၣ်အသီ 22, 2025 နံၣ် လၢကညီကွဲၤလ့လိၤသန့န့ၣ်လီၤ. တဲဝဲဒၣ်ဒ်လဲၣ်န့ၣ် ထံထၣ်ပယီၤသုးကလၢၤလၢအိၣ်ဆီလီၤအသးဖဲ KNU ကညီဒီကလုာ်စၢဖှိၣ်ကရၢ ဘျ့းတဝဲၤ ကီၢ်ရ့ၣ် ထံမိၢ်ပှၢ်ဟီၣ်ကဝီၤပူၤအံၤ ဖဲမဟါတနံၤ တၢ်ထီၣ်မၤန့ၢ်ဝဲသုးကလၢၤအံၤ တၢ်ဒုးအပူၤ ပယီၤသုးသံဝဲခဲလၢာ် ပၣ်ဃုာ်ဝဲဒၣ် ဒုးယၤခိၣ်အဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. ထံထၣ်ပယီၤသုးကလၢၤအံၤ စးထီၣ်ဖဲလါအ့ဖြ့ၣ် 12 သီအနံၤန့ၣ် ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA Karen National Liberation Army သုးပာ်ဖှိၣ်လဲၤထီၣ်ခးဝဲဖဲ မဟါ လါအ့ဖြ့ၣ် 19 သီအနံၤန့ၣ် ဘၣ်တၢ်ထီၣ်မၤန့ၢ်ဝဲခဲလၢာ်လံဒီး တၢ်ဒုးဘျီဝဲအံၤအပူၤ ပယီၤသုးသံခဲလၢာ်အကျါ ပၣ်ဃုာ်ဝဲဒၣ်ဒုးယၤခိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဖဲတၢ်လဲၤထီၣ်ဝဲသုးကလၢၤအံၤအခါန့ၣ် ပယီၤသုးအံၤ သူဝဲကဘီယူၤဟဲခးလီၤတၢ် တပယူာ်ဃီတကးဒံးဘၣ်ဃုာ်ဒီး တကးဒံးဘၣ် တကးဒံးဘၣ် သုးကီၣ်ကးဆှၢဝဲဒၣ် helicopter သၢဘ့ၣ်လၢကဟဲမၤစၢၤအါထီၣ်အဂံၢ်အဘါအဂ့ၢ်န့ၣ် ဘျ့းတဝဲၤကီၢ်ရ့ၣ်နဲၣ်ရွဲၣ် ပှၤကတိၤတၢ်ပၢပဒိၣ်စီၤအဲၣ်နၤ စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. အဝဲစံးဝဲလၢ ထံထၣ်သုးကလၢၤအံၤ ပသုးက့လွံၢ်တီခိၣ်ရိၣ်မဲ စးထီၣ်ဖဲလါအ့ဖြ့ၣ် 14 သီအနံၤ ဖဲမဟါ 19 သီအနံၤဒီး ပယီၤသုးဃုာ်ဒီး အဒုးယၤခိၣ်န့ၣ် သံခဲလၢာ်လီၤ. ဖဲပှၤလဲၤထီၣ်သုးကလၢၤအံၤအခါန့ၣ် ပယီၤသုးကဘီယူၤခံဘ့ၣ် သၢဘ့ၣ် တဘျီဃီ အတီၢ်ပူၤတ့ၢ်လီၤဝဲမ့ၣ်ပိၢ် အဆၢတတဲာ်ဘၣ်အမဲာ်ညါ, ဒီးဖဲမဟါလါအ့ဖြ့ၣ် 19 သီလီၢ်ခံကတၢၢ်တနံၤန့ၣ် ပယီၤသုးဆှၢဃီၤကဒီးဝဲ အသုးဂံၢ်ဘါ အပှၤနီၣ်ဂံၢ်သ့ၣ်တဖၣ်လၢကဘီယူၤသၢဘ့ၣ် လၢကဟဲမၤစၢၤပှဲၤထီၣ်အသုးဂံၢ်ဘါန့ၣ် ဟဲဆီလီၤဝဲဖဲထံထၣ်န့ၣ်တဘျီ လဲၤပာ်လီၤက့ၤဝဲလၢထံခံန့ၣ် အဂ့ၢ်န့ၣ်စံးဝဲန့ၣ်လီၤ. တကးဘၣ် တၢ်ထီၣ်န့ၢ်သုးကလၢၤဘျီဝဲအံၤ တၢ်မၤန့ၢ်ဃုာ်ဝဲပယီၤသုးကျိချံပှၤသၣ်အါအါဂီၢ်ဂီၢ် အိၣ်ဝဲဘၣ်ဆၣ်ခီဖျိတၢ်မၤရှဲလဲ တ တဝံၤခဲလၢာ်ဒံးဘၣ်အဃိ တဲလီၤတံၢ်စရီသ့ၣ်တဖၣ်တဘၣ်ဘၣ်အဂ့ၢ်န့ၣ် ပဒိၣ်စီၤအဲၣ်နၤစံးဝဲန့ၣ်လီၤ. ခီပညီဖဲန့ၣ်ဒီးပှၤရှဲတဝံၤဒံးဘၣ်နီၤ ပယီၤဒီးလူၤထီၣ်စ့ၢ်ကီးယဲအဃိန့ၣ်မ့ၢ်နီၤ. ဒ်န့ၣ်အသိးတၢ်ထီၣ်သုးကလၢၤဘျီဝဲအံၤန့ၣ် တၢ်ထီၣ်သုးကလၢၤဘျီဝဲအံၤန့ၣ် တဲဝဲဒၣ်မ့ၢ်နီၤ အဝဲတၢ်တီခိၣ်ရိၣ်မဲအီၤလၢဘျံးဒဝဲၢ်ကီၢ်ရ့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 7, သုးရ့ၣ် 10, သုးရ့ၣ် 11, သုးရ့ၣ် 203 ဒီး PDF drone သိၣ်မှံၤသုးကရူၢ်လၢအဂၤတဖၣ် ပာ်ဖှိၣ်ထီၣ်တၢ်ဒီး ပာ်ဖှိၣ်ထီၣ်အသးဒီး အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤအိၣ်ဘၣ်ဒါန့ၣ်လီၤ. တဲဝဲဒ်န့ၣ်လီၤ. သုးကလၢၤအံၤ ခီဖျိအိၣ်ဆီလီၤတဘူးတယံာ်ဝဲဒၣ်ဒီးကီၢ်ဆၢအဃိ အရ့ဒိၣ်ဝဲဒၣ်လၢ အဝဲသ့ၣ်အဂီၢ်ဒီး ဒ်န့ၣ်အသိး စးထီၣ်ဖဲတၢ်ထီၣ်မၤန့ၢ်သုးကလၢၤအံၤဝံၤအလီၢ်ခံန့ၣ် သုးကီၣ်ကးအံၤ ကဘီယူၤဟဲတ့ၢ်လီၤမ့ၣ်ပိၢ်တလီၢ်လီၢ်အဂ့ၢ်န့ၣ် ပဒိၣ်စီၤအဲၣ်နၤစံးအါထီၣ်ဝဲန့ၣ်လီၤ. ထံထၣ်သုးကလၢၤအံၤ ခီဖျိလၢ ဘျံးဒဝဲၢ်ကီၢ်ရ့ၣ်ထံမိၢ်ပှၢ်ဟီၣ်ကဝီၤပူၤ အိၣ်စီၤစုၤဒီးထံခံကီၢ်ဆၢတဘူးတယံာ်ဘၣ် သုးကလၢၤအံၤ လၢသုးမီၤစိရိၤအဂီၢ်ရ့ဒိၣ်ဝဲ လၢအဝဲသ့ၣ်အဂီၢ် ဟဲဆ့ၣ်နီၤဝဲဖဲန့ၣ်ဘျီ ဒိၣ်စိဝဲလၢကီၢ်ဆၢဒီး ဒိၣ်စိစ့ၢ်ကီးဝဲလၢထံခံအကျဲမ့ၢ်နီၤ အဂ့ၢ်န့ၣ်စံးဝဲန့ၣ်လီၤ. ထံထၣ်ပယီၤသုးကလၢၤ တၢ်ထီၣ်န့ၢ်ဝဲအံၤန့ၣ် အသုးဂံၢ်ဘါကအိၣ်ဝဲ 100 ဘျဲၣ်ဒီး အပူၤကွံာ်တၢ်လီၢ်အံၤန့ၣ် မ့ၢ်ဝဲဒၣ် KNU ဘျ့းဒဝဲၢ်ကီၢ်ရ့ၣ်ဝဲၤလီၢ်ခိၣ်သ့ၣ်ဒီး ဖဲအပူၤကွံာ် 1997 အခါန့ၣ် ဘၣ်တၢ်ပာ် ဘၣ်တၢ်ဟဲထီၣ်မၤန့ၢ်ကွံာ်ဝဲလၢပယီၤသုးအံၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ် စံးအါထီၣ်က့ၤဝဲန့ၣ်လီၤ. ခီပညီသုးက့လွံၢ် သုးဝဲၤလီၢ်ခိၣ်သ့ၣ်န့ၣ် ဘၣ်တၢ်က့ၤထီၣ်မၤန့ၢ်က့ၤဝဲဒၣ်မ့ၢ်နီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ဆၢဂ့ၤဆၢဝါက့ၤဝဲတကပၤ သနာ်က့ဒီး ဒီပုၢ်ဒီဝဲၢ်အဂၤတဲဝဲဒၣ်သံကွၢ်ဝဲစ့ၢ်ကီးနီၤ ပှၤလဲၤဒုးတၢ်ဘျီညါအံၤန့ၣ် မ့ၢ်ကညီတၢ်ပၢၢ်ဆၢကရူၢ်လၢအဂၤပၣ်ဃုာ်န့ၣ် မ့ၢ်မတၤလဲၣ် အဲၣ်ဒိးသ့ၣ်ညါလီၤတံၢ်ဝဲမ့ၢ်နီၤ. အဃိတၢ်န့ၣ် လၢတၢ်ပာ်ဖျါအပူၤန့ၣ် တၢ်က့ၤဆၢဂ့ၤဆၢဝါန့ၣ် ပှၤပာ်ဝဲဒၣ်န့ၣ် အဖု 20, ပှၤဖု 20 အံၤဟီဒုန့ၣ် ဒီပုၢ်ဒီဝဲၢ်မ့ၢ်နီၤ အဝဲယကပာ်တဲဖျါဖဲမ့ၢ်နီၤ အဝဲန့ၣ်အိၣ်လၢတၢ်ဆၢဂ့ၤဆၢဝါ မ့ၢ်မတၤတဂၤပာ်လၢအပာ်လဲၣ်မ့ၢ်နီၤ. ဒီးလံာ်တၢ်ဆၢဂ့ၤဆၢဝါအပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်ဒ်အံၤ KNU ကရင်အမျိုးသားအစည်းအရုံး မြိုင် ထားဝယ်ခရိုင် ဂုဏ်ပြုမှတ်တမ်းလို့ ခီပညီလၢ KNU ကညီဒီကလုာ်စၢဖှိၣ်ကရၢ လၢ မြိုင် ဘျ့းဒဝဲၢ် ကီၢ်ရ့ၣ်အပူၤ အဝဲ လံာ်တၢ်ဆၢဂ့ၤဆၢဝါ တဲဝဲဒၣ်ဒ် 2025 ခုနှစ် ဧပြီလ 12 ရက်နေ့မှ 2025 ခုနှစ် ဧပြီလ 19 ရက် ကာလအတွင်း ထီထဗျူဟာစခန်းသိမ်းတိုက်ပွဲအတွင်း KNU KNLA တပ်မဟာ 4 နှင့်အတူ စွမ်းစွမ်းတမံ တိုက်ပွဲဝင်ခဲ့သည့် မဟာမိတ်တော်လှန်ရေးအင်အားစုများသည် ဂုဏ်ပြုမှတ်တမ်းတင်လွှာဖြင့် အသိအမှတ်ပြုအပ်ပါသည်. စးထီၣ်ဖဲ 2025 လါအ့ဖြ့ၣ် 12 သီ တၢ်ရဲၣ်တၢ်ကျဲၤစးထီၣ်ဝဲဒၣ်ဒီး တုၤဃီၤဝဲဒၣ်လၢ လါအ့ဖြ့ၣ် 19 သီ 2025 လၢတၢ်ဆၢကတီၢ်ဝဲအံၤ ဘၣ်ဃးသုးမီၤစိရိၤဒုးယၤဝဲၤလီၢ်တၢ်ဒုးတၢ်ထီၣ်မၤန့ၢ်ဝဲလၢ KNU KNLA သုးက့လွံၢ် ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်အဂီၢ်န့ၣ် လၢတၢ်မၤသကိးဘျီဝဲအံၤန့ၣ် တၢ်ဟ့ၣ်လၤဟ့ၣ်ပှၤတၢ်စံးဘျုးစံးဖှိၣ်ဝဲ လံာ်တၢ်ပာ်ဖျါအပူၤန့ၣ် စံးဝဲဒ်အံၤလီၤ. တဲဝဲဒၣ် စစ်အာဏာရှင်စနစ်အပါအဝင် အာဏာရှင်စနစ် ချုပ်ငြိမ်းရေးနှင့် ဖက်ဒရယ်ပြည်ထောင်စု တည်ထောင်၍ ငြိမ်းချမ်းသော လူ့အဖွဲ့အစည်းကို ပြန်လည်တည်ဆောက်နိုင်သည့် လူငယ်ရဲဘော်ရဲဘက်များ ပေးဆပ်မှုများကိုလည်း လေးစားစွာ မှတ်တမ်းတင်အပ်ပါသည်. ဒ်န့ၣ်အသိးစ့ၢ်ကီး လၢတၢ်ကဒုးလီၤပှီၢ်သုးမီၤစိရိၤ, မီၤစိရိၤတဖုအံၤ လၢတၢ်သူတၢ်စုဆူၣ်ခီၣ်တကးအဂီၢ် တၢ်ကဒုးလီၤပှီၢ်ဝဲ လၢတၢ်ကသူၣ်ထီၣ်က့ၤဝဲဒၣ်ထံကီၢ် အဝဲကီၢ်စၢဖှိၣ်အံၤန့ၣ်အဂီၢ်န့ၣ် တၢ်မုာ်တၢ်ခုၣ်အဂီၢ်န့ၣ် တၢ်ကရၢကရိ အဝဲ တၢ်ကရၢကရိသ့ၣ်တဖၣ်ပာ်ဖှိၣ်ဃုာ်မၤသကိးသး ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်လၢနုာ်လီၤသကိးတၢ်ဒုးသ့ၣ်တဖၣ် လၢတၢ်သူၣ်ဒူသးဒူ သူၣ်ဖိသံၣ်ဖိသ့ၣ်တဖၣ်ခဲလၢာ်န့ၣ် ပှဲၤဒီးတၢ်ယူးယီၣ်ပာ်ကဲဘၣ်သုကိးဂၤဒဲးန့ၣ်လီၤ. လၢတၢ်ဟ့ၣ်လီၤသုသးန့ၣ်မ့ၢ်နီၤ. မိမိတို့၏ စုပေါင်းညီညွတ်သော အင်အားဖြင့် ယခုကဲ့သို့ အောင်ပွဲရရှိစေရန် နည်းပညာအားဖြင့်ဖြစ်စေ၊ ဘဏ္ဍာငွေအားဖြင့်ဖြစ်စေ၊ အဖက်ဖက်မှ ကူညီပံ့ပိုးသူများ၊ မိမိတို့တိုက်ပွဲဝင်ရဲဘော်များ ဘေးရန်ကင်းဝေးရန်အတွက် ပါဝင်ဆုတောင်းမေတ္တာပို့သ၍ စိတ်ဓာတ်ခွန်အား ပိုမိုပေးကြသည့် ပြည်သူများအား ကျေးဇူးတင်ရှိပါကြောင်း ဂုဏ်ပြုအပ်ပါသည်. ဒ်န့ၣ်အသိးစ့ၢ်ကီး လၢပဝဲဒၣ်ပှၤနုာ်လီၤသကိးတၢ်ဒုးဘျီဝဲအံၤနီၤ ပှၤလၢပၣ်ဃုာ်ပၣ်ဂီၢ်သ့ၣ်တဖၣ်ခဲလၢာ် လၢတၢ်မၤနၢၤတၢ်ဒုးဘျီဝဲအံၤ လၢတၢ်သ့တၢ်ဘၣ်အကျိၤအကျဲအါဘိ တကပၤမ့ၢ်ဂ့ၤ, ဒီးပှၤလၢဆီၣ်ထွဲမၤစၢၤတၢ်တကပၤမ့ၢ်ဂ့ၤ, ဒီးလၢပသုးမုၢ်သံၣ်ဘိအကျါ သုးဖိသံၣ်ဖိခဲလၢာ်လၢပာ်ဖှိၣ်မၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢနုာ်လီၤမၤစၢၤတၢ်လၢကျဲဘိဘိကပၤပၤ လၢတၢ်တိစၢၤမၤစၢၤကျဲမ့ၢ်ဂ့ၤ, လၢတၢ်ထုကဖၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ်တၢ်ဟ့ၣ်ဆီၣ်သခူ တၢ်ဟ့ၣ်တၢ်ဂံၢ်တၢ်ဘါ, ဒီးတၢ် အဝဲပကတဲလဲၣ် တၢ်ဟ့ၣ်တိစၢၤမၤစၢၤသ့ၣ်တဖၣ်မ့ၢ်ဂ့ၤ ခဲလၢာ်အဂီၢ်န့ၣ် ပစံးဘျုးစံးဖှိၣ်ဘၣ်သုဒီး ပကတိၤလၤကပီၤဘၣ်သုစ့ၢ်ကီးန့ၣ်လီၤ. ခီပညီဟ့ၣ်ဂံၢ်ဘါဝဲဒ်န့ၣ်မ့ၢ်နီၤ. တံၤ ကမ်းရိုးတန်း စစ်ဗျူဟာ 1 စခန်းအား အပြီးအသတ်သိမ်းပိုင်ခဲ့သည့် ရှစ်ရက်တိုက်ပွဲအတွင်းပါဝင်ခဲ့သည့် တပ်ဖွဲ့ဝင်များ အောက်ပါအတိုင်း ဖြစ်ပါသည်. လၢတၢ်ရဲၣ်တၢ်ကျဲၤ လၢတၢ်ဒုးဝဲဒၣ်ထံထၣ်သုးကလၢၤ ဘျီဝဲအံၤ လၢတၢ်မၤန့ၢ်ဝဲဒၣ် အဝဲဒၣ် မီၤစိရိၤဒုးယၤ အဝဲဝဲၤလီၢ်နီၣ်ဂံၢ် 1 တၢ်လီၢ်အံၤန့ၣ် လၢတၢ်ဒုးဃိးသီတီၢ်ပူၤန့ၣ် ပှၤလၢပၣ်ဃုာ်လၢတၢ်ကရၢကရိအပူၤ တၢ်မၤသကိးတၢ်လၢတၢ်ဒုးဖျိးဝဲသုးမီၤစိရိၤတၢ်လီၢ်ဘျီဝဲန့ၣ် ဒ်လာ်အံၤအသိးလီၤ. ကွဲးဒီးဝဲဒၣ် တံၤ ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 ဌာနချုပ်တပ်ဖွဲ့များ, တၢ ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 4 သုးဝဲၤလီၢ်ခိၣ်သ့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ပၣ်ဃုာ်ဝဲ, နှစ် ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 တပ်ရင်း 10, ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲသုးက့ 4 သုးရ့ၣ် 10 ဘၣ်ဝဲဒၣ် သုးရ့ၣ် 10, သုံး ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 တပ်ရင်း 11, ပှၤသၢဖုဖုန့ၣ် မ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4 သုးရ့ၣ် 11, လေး ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 တပ်ရင်း 203, ပှၤလွံၢ်ဖုတဖုန့ၣ် မ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 4 သုးရ့ၣ် 23, ဒီးယဲၢ်ဖုတဖုန့ၣ် အဝဲနံပါတ် ငါး KNLA တပ်မဟာ 4 KNDO တပ်ရင်း 7, ပှၤယဲၢ်ဖုတဖုန့ၣ်မ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 4 ဟီၣ်ကဝီၤပူၤ ကညီတၢ်ဒီသဒၢသုး အဝဲ KNDO သုးရ့ၣ် 7, ခြောက် KNU မြိုင်ထားဝယ်ခရိုင် သစ်တောဌာန, ဒ်န့ၣ်အသိးစ့ၢ်ကီး လၢဃုဖုတဖုန့ၣ်မ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ KNU မြိုင်ဒီးဘျံးတဝဲ ဘၣ်ဃးဝဲဒၣ်လၢသ့ၣ်ပှၤဝဲၤကျိၤအပှၤ ပၣ်ဃုာ်ဝဲ, ခုနစ် NUG ပြည်သူ့ကာကွယ်ရေးတပ်မတော် ထားဝယ်ခရိုင် တပ်ရင်း 1, လၢနွံဖုတဖုန့ၣ်မ့ၢ်ဝဲဒၣ် NUG ကမျၢၢ်တၢ်ဒီသဒၢသုး ဘျံးတဝဲၢ်ကီၢ်ရ့ၣ် သုးရ့ၣ် 1, ရှစ် NUG ပြည်သူ့ကာကွယ်ရေးတပ်မတော် ထားဝယ်ခရိုင် တပ်ရင်း 2, ပှၤဃိးဖုတဖုန့ၣ်မ့ၢ်ဝဲဒၣ် NUG ကမျၢၢ်တၢ်ဒီသဒၢသုး ဘျံးတဝဲၢ်ကီၢ်ရ့ၣ် သုးရ့ၣ် 2, ခွံဖုတဖုန့ၣ်မ့ၢ်ဝဲဒၣ် ကိုး FFD Force for Federal Democracy, ပှၤခွံဖုတဖုန့ၣ်မ့ၢ်ဝဲဒၣ် FFD လၢမ့ၢ်ဝဲဒၣ် အဝဲ Force for Federal Democracy တၢ်သူၣ်ထီၣ်ကီၢ်စၢဖှိၣ် အဝဲကမျၢၢ်တၢ်ဘၣ်သး အဝဲဒၣ်အပှၤအသုးမ့ၢ်နီၤ Force မ့ၢ်နီၤ ဖှဲးဒ်န့ၣ်မ့ၢ်နီၤ, နီၣ်ဂံၢ် 10 အံၤန့ၣ် 10 န့ၣ် KDSF လၢမ့ၢ်ဝဲဒၣ် Karen Drone Special Force လၢမ့ၢ်ဝဲဒၣ်ကညီ drone လၢကရူၢ်လီၤဆီဖှဲးမ့ၢ်နီၤ, နံပါတ် 11 Dragon Squid UAV ကွဲးဒၣ်ဒ်န့ၣ်လီၤ. 11 န့ၣ် 11 မ့ၢ်ဝဲဒၣ် အဝဲ ကိးဒၣ် Dragon Squid UAV ဒ်န့ၣ်မ့ၢ်နီၤ ပယိၤမတၤဒုဖုလဲၣ်သ့ၣ်ညါဘၣ်. နီၣ်ဂံၢ် 12 န့ၣ် 12 မ့ၢ်နီၤ နံပါတ် 12 န့ၣ် ပိန်ပြည်မြို့နယ် CDM ရဲတပ်ဖွဲ့ လၢ 12 န့ၣ်မ့ၢ်ဒၣ်ပိန်ပြည်အကီၢ်ဆၣ်ပူၤ CDM ပၢၤကီၢ်ပှၤသ့ၣ်တဖၣ်ပၣ်ဃုာ်ဝဲ, 13 ထားဝယ်ပြည်သူ့လွတ်မြောက်ရေးတပ်မတော် TPLF လၢမ့ၢ်ဝဲဒၣ် နံပါတ် နီၣ်ဂံၢ် 13 န့ၣ် ထားဝယ် ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် TPLF မ့ၢ်နီၤ, ခီပညီန့ၣ် ထားဝယ် People Liberation Force ဒ်န့ၣ်မ့ၢ်နီၤ, လၢ နံပါတ် 14 KNPF Karen National Police Force လၢမ့ၢ်ဝဲဒၣ်ကညီပၢၤကီၢ်သုး, နီၣ်ဂံၢ် 14 န့ၣ် နံပါတ် 15 Sky Goat Drone Force မ့ၢ်ဝဲဒၣ် အဝဲဒၣ် အဝဲကလံၤတဲပြဲၢ် drone ဖှဲးမ့ၢ်နီၤ, ကလံၤကျါတဲပြဲၢ် drone ဖှဲးပၣ်ဃုာ်ဝဲဒၣ်နီၤ, နီၣ်ဂံၢ် 16 16 န့ၣ် ကျေးရွာလုံခြုံရေးအဖွဲ့များ, နီၣ်ဂံၢ် 16 န့ၣ်မ့ၢ်ဝဲဒၣ် လၢဒူသဝီပှၤဟံးတၢ်ဘံၣ်တၢ်ဘၢအပှၤသ့ၣ်တဖၣ်ပၣ်ဃုာ်ဝဲ, နံပါတ် 17 ကစၢၢ်ဒိၣ်မြို့နယ်ခေါင်းဆောင်နှင့်အဖွဲ့များ, လၢနီၣ်ဂံၢ် 17 န့ၣ်မ့ၢ်ဝဲဒၣ် ကစၢၢ်ဒိၣ်ခိၣ်နၢ်သ့ၣ်တဖၣ်ဒီး အဝဲအပှၤသ့ၣ်တဖၣ်ဟဲပၣ်ဃုာ်ဝဲ, နံပါတ် 18 နယ်မြေအတွင်းရှိဒေသခံများ, နီၣ်ဂံၢ် 18 န့ၣ်မ့ၢ်ဝဲဒၣ်ဟီၣ်ကဝီၤပူၤ အဝဲပှၤကမျၢၢ်လၢဃုဂဲၤသကိးတၢ်ပၢၢ်ဆၢသ့ၣ်တဖၣ်ပၣ်ဃုာ်ဝဲ, နံပါတ် 19 KWO လၢအမ့ၢ်ဝဲဒၣ် ကညီပိာ်မုၣ်ကရၢ Karen Women Organization, နီၣ်ဂံၢ် 20 နံပါတ် 20 KYO Karen Young Organization လၢအမ့ၢ်ဝဲဒၣ် ကညီသးစၢ်ကရၢ ပၣ်ဃုာ်ဝဲဒၣ်န့ၣ်လီၤ. ပှၤအဖု 20 လၢတၢ်ရဲၣ်တၢ်ကျဲၤဘျီ တၢ်မၤသကိးတၢ် တမ့ၢ်လၢလဲၤခးတပီၤထီၣ်ဒ်န့ၣ်ဘၣ်မးနီၤ. ခီပညီလၢကျိၤလၢအကျဲဆီၣ်ထွဲဟံးမူဒါသကိးလၢတၢ်ဒုးလၢကဒုးဖျိးဝဲဒၣ် ဘၣ်ဃးဝဲဒုးယၤဝဲၤလီၢ်တၢ တၢ်လီၢ် ခီပညီလၢပသ့ၣ်ညါဝဲဒၣ်လၢသုးက့လွံၢ် အဝဲဒၣ်သုးဝဲၤလီၢ်ခိၣ်သ့ၣ်လီၢ်လံၤတၢ်လီၢ်ဝဲတၢ်ထီၣ်ဝဲန့ၣ် ကရၢအဖု 20 ပာ်ဖှိၣ်မၤသကိးတၢ်မးနီၤ. ဒီးလၢတၢ်လီၢ်ခံကတၢၢ်န့ၣ် ကွဲးလီၤဝဲဒၣ်ဒ်လဲၣ် ခယဲၣ် ဥက္ကဋ္ဌ မြိုင် ထားဝယ်ခရိုင် ကရင်အမျိုးသားအစည်းအရုံး ဝၤစဲလီၤစုပနီၣ်ဖဲန့ၣ်ဝံၤလံ ဒီးလၢအမ့ၢ်ဝဲဒၣ် အဝဲဒၣ်ပသ့ၣ်ညါဝဲဒၣ်လၢ အဝဲ ကီၢ်ရ့ၣ် အဝဲပကတဲလဲၣ် ကီၢ်ရ့ၣ်ဝၤပၢၤလီၢ်ဆ့ၣ်နီၤ မြိုင်နီၤ အဝဲ ထားဝယ် ကီၢ်ရ့ၣ်နီၤ လၢကညီဒီကလုာ်စၢဖှိၣ်ဒီးဆဲးလီၤမံၤ တပ်မဟာမှူး KNLA တပ်မဟာ 4 ကရင်အမျိုးသားအစည်းအရုံး လၢ KNLA သုးက့လွံၢ် သုးက့ခိၣ်စ့ၢ်ကီးဆဲးလီၤဝဲဒၣ် အမံၤဖဲလံာ်ပနီၣ်အံၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ လၢပသ့ၣ်ညါဘၣ်ဝဲဒၣ်လၢဘျံးဒဝဲၢ်ကီၢ်ရ့ၣ် လၢတၢ်ထီၣ်မၤန့ၢ်က့ၤမီၤစိရိၤသုးကလၢၤဝဲန့ၣ် အိၣ်ဒီးတၢ်စံးဘျုးစံးဖှိၣ်က့ၤပှၤသ့ၣ်တဖၣ်လၢပၣ်ဃုာ်မၤသကိးတၢ်န့ၣ်လီၤ. ဒီးပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢမုၢ်ကီးတပတီၢ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဝဲတခါန့ၣ် ဟဲသးဒ်လဲၣ်န့ၣ် ဒီပုၢ်ဒီဝဲၢ်မးနီၤ အဝဲဒၣ် အဝဲဘၣ်ဃးကဒီးဝဲဒၣ်လၢပသ့ၣ်ညါဝဲဒၣ်လၢအဝဲဒၣ်သုးက့တၢတကပၤ လၢတၢ်ဘၣ်ထွဲဘၣ်ဃးဝဲဒၣ်ဒီး အဝဲတၢ်ကဲထီၣ်သးလၢ မၤကတၢ်တ့ၢ်လီၤမ့ၣ်ပိၢ် drone တၢ်ပိာ်ထွဲတၢ်ဂ့ၢ်မးနီၤ. ဒီးပသ့ၣ်ညါလၢတၢ်လီၢ်ဝဲဝဲန့ၣ် ဒီးကမျၢၢ်သ့ၣ်တဖၣ်တၢ်အိၣ်သးခဲအံၤ မၤသးဒ်လဲၣ်လဲၤသးဒ်လဲၣ် ဆိကမိၣ်ဒီပုၢ်ဒီဝဲၢ်တနီၤနီၤလၢဖးတၢ်ကစီၣ်ဒီး အဝဲကနၣ်တၢ်ကစီၣ်သ့ၣ်တဖၣ်ကသ့ၣ်ညါထွဲကအိၣ်လီၤမးနီၤ. အဃိန့ၣ် တၢ်ဂ့ၢ်တၢ်ပိာ်ထွဲန့ၣ်မ့ၢ်ဒ်အံၤနီၤ တဲဝဲဒၣ်န့ၣ်မးနီၤ. ကဘီယူၤလဲၤခးလီၤတၢ်ဝံၤအလီၢ်ခံ ဃီဖိပျဲၢ်သဝီ ဃီဖိပျဲၢ်သဝီ ဃုာ်ဒီးခိၣ်ဃၢၤဒူသဝီကမျၢၢ်တဖၣ်အိၣ်သဝီပူၤတဘူၣ်ဘၣ်နီၤ. ခဲဒုးအိၣ်ဘူၣ်လၢၤဘၣ်ဒီပုၢ်ဒီဝဲၢ် ဒီးတၢ်ဂီၤတၢ်ဖီၣ်ဒီးယတပာ်ဖျါညီ မဟါကမုၢ်ဂၤလၢအသံဝဲခံဂၤန့ၣ်ဒုးနီၤ အဝဲတဂၤန့ၣ်ဒုးမ့ၢ်တဲအိၣ်တီၢ်တၢ်ဒီးအခီၣ်ခံပၤလီၤမးနီၤ. အခီၣ်ခံဒုးမးလီၤကရဲလၢကၠီမးနီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤနီၤ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 ဘံလ့ကီၢ်ဆၣ် ဃီဖိပျဲၢ်သဝီပူၤ ဖဲမဟါတနံၤ ကဘီယူၤလဲၤခးလီၤတၢ်ဝံၤအလီၢ်ခံ သဝီဖိဃုာ်ဒီးဒူသဝီဖိကမျၢၢ်လၢအအိၣ်ဘူးဖဲန့ၣ်တဖၣ် အိၣ်လၢသဝီပူၤတဘူၣ်လၢၤဘၣ် ဟးစံၣ်မှံဝဲလၢတၢ်ချၢအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲမဟါလါအ့ဖြ့ၣ် 19 သီ ဂီၤခီ 11 နၣ်ရံၣ် 23 မံးနံးအဆၢကတီၢ်န့ၣ် သုးမီၤစိရိၤကဘီယူၤလဲၤတ့ၢ်လီၤဝဲမ့ၣ်ပိၢ်ဖဲဃီဖိပျဲၢ် သဝီပူၤသီခါဖၠၣ်န့ၣ်အဃိ ဘၣ်သံဝဲဒၣ်နီၢ်မးလၢမ့ၣ် 67 နံၣ် ဒီးနီၢ်မးဝဲ 60 နံၣ်သ့ၣ်တဖၣ်အံၤသ့ၣ်ညါဘၣ်န့ၣ်လီၤ. မ့မ့ၢ်လၢနီၢ်မးလၢမ့ၣ်တဂၤန့ၣ်ဒုး အဝဲပကတဲမးလၢလိၤလၢမုၢ်ဂၤဖံပတီၢ်မးနီၤ အဝဲန့ၣ်ဒုးက့ခီတအိၣ်လၢၤဘၣ်. မ့မ့ၢ်လၢ အဝဲဒၣ်နီၢ်မးဝ့န့ၣ်ဒုး အက့ခီအိၣ်ဒံး တၢ်ဝၤဖိဝဲလံၤထီၣ်တပှဲၤဆၢကတီၢ်ဒီး ပှၤဘၣ်သးလဲၤဘူၣ်လဲၤဘါအိၣ်ယံၤမးနီၤ ကန့ၣ်လဲၤကွၢ်ဝဲဒၣ်သူၣ်မံသးမုာ်ဒီးတၢ်ကဲထီၣ်သးဒ်န့ၣ်နီၤ က့ၤဘၣ်ဝဲကျဲလၢတဂ့ၤတဝီ က့ၤဘၣ်ကျဲဖးဝဲညါနီၤ တၢ်ဟဲဝံတဂၤတဂၤဒ်သိးဘၣ်နီၤ. မ့မ့ၢ်တပှဲၤဖိလၢ 9 နံၣ်တပၤအံၤ တဲဝဲဒၣ်မးနီၤ ခီဖျိအဘၣ်ဒိနးအဃိ ခိၣ်နူာ်ဖျိထီၣ်အဃိ ဖဲပှၤလဲၤဆှၢကဒါတၢ်ဆါဟံၣ်အခါ သးသမူဟးထီၣ်ကွံာ်ဝဲလၢကျဲပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သံအါထီၣ်ဒီးတပှဲၤဖိဒီးတပၤမးနီၤ. ဃီဖိပျဲၢ်သီခါလၢတၢ်ကဲထီၣ်သးခဲအံၤန့ၣ် တမ့ၢ်လၢတၢ်ပၢၢ်ဆၢကရူၢ်ကရၢလဲၤအိၣ်ဝဲတၢ်အိၣ်ဝဲအလီၢ်အကျဲန့ၣ်ဘၣ်. ဒ်န့ၣ်အသိးသုးမီၤစိရိၤတဖုအံၤ မ့ၢ်ကိးလီၤအသးလၢ ဘူဒးဖိဘၣ်ဆၣ် တပာ်လုၢ်ပာ်ပှ့ၤလၢတၢ်ဘူၣ်တၢ်ဘါအဂ့ၢ်ဘၣ် ဒူသထူၣ်ကီၢ်ရ့ၣ်နဲၣ်ရွဲၣ်ပှၤကတိၤတၢ်ပၢပဒိၣ်စီၤအ့နၣ်စံးဝဲန့ၣ်လီၤ. အဝဲစံးဝဲလၢ ဒ်သိးပကသ့ၣ်ညါဘၣ် ဃီဖိပျဲၢ်သီခါဖၠၣ်န့ၣ် ဘၣ်ဃးပှၤတၢ်ပၢၢ်ဆၢဖိလဲၤအိၣ်လဲၤဆိးဒုတအိၣ်နီတဘျီဘၣ်. အဃိသုးမီၤစိရိၤတဖုအံၤ ပမ့ၢ်ဘၣ်ကွၢ်န့ၣ် အတၢ်ပာ်လုၢ်ပာ်ပှ့ၤတၢ်ဘူၣ်တၢ်ဘါလၢၤဘၣ်. တဲလီၤအသးလၢ ဘူဒးဖိဘၣ်ဆၣ် သီခါဖၠၣ်လဲၤကွံာ်ဝဲ ဒီးကဘီယူၤအဃိ အဝဲသ့ၣ်တဲတမျိုး မၤတမျိုးအဂ့ၢ်န့ၣ် စံးဘၣ်ဝဲဒၣ်တၢ်ကစီၣ်သန့န့ၣ်လီၤ. တကးဒံးဘၣ် ကဘီယူၤဟဲခးလီၤတၢ်ဘျီဝဲအံၤ တၢ်သံပှၤအိၣ်အမဲာ်ညါ သီခါအူစ့ခံပၤ သီခါတပၤဒီး ကမျၢၢ် စီၤမီၤစွ့ 70 နံၣ်, စီၤမီၤကွၢ် 62 နံၣ်, ဒီးစီၤမီၤနူ 36 နံၣ်သ့ၣ်တဖၣ်အံၤ ကျိဖးဒိၣ်က့အခီဘၣ်ဝဲသ့ၣ်နးဒိၣ်မးလီၤ. ပှၤသ့ၣ်တဖၣ်အံၤအကျါသၢဂၤန့ၣ် ကူစါယါဘျါဒံးအသးလၢတၢ်ဆါဟံၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ကဘီယူၤဟဲခးလီၤတၢ်ဝံၤအလီၢ်ခံ ကမျၢၢ်လၢအိၣ်ဘူးဖဲန့ၣ်တဖၣ် ဃ့ၢ်ထီၣ်ဝဲဒီး တကီၢ်ခါခဲအံၤ တၢ်ကစီၣ်ဃုထီၣ်လၢပယီၤသုးကဘီယူၤ ကဟဲခးလီၤကဒီးတၢ်တဘျီကဒီးအဃိ လီၢ်ကဝီၤကမျၢၢ်လၢအိၣ်ဘူးဖဲန့ၣ်တဖၣ် အါတက့ၢ်န့ၣ် အိၣ်လၢဟံၣ် အိၣ်လၢဃီတဘူၣ်လၢၤဘၣ်, ဘၣ်ဟးစံးဝဲလၢတၢ်ချၢအဂ့ၢ်န့ၣ် ပဒိၣ်စီၤအ့န့ၣ်စံးအါထီၣ်ဝဲန့ၣ်လီၤ. တၢ်ကဲထီၣ်သးဘျီဝဲအံၤ ဒူသဝီလၢအအိၣ်ဘူးဖဲန့ၣ်တဖၣ်န့ၣ် အါဒၣ်တၢ်တက့ၢ်န့ၣ် စံၣ်မံလၢသဝီချၢ, လဲၤစံၣ်အိၣ်လၢအစံးဒဲအပူၤ, လဲၤစံၣ်အိၣ်ဝဲဒၣ်လၢတၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ် သ့ၣ်ညါဝဲဘၣ်န့ၣ်လီၤ. ခီဖျိပျဲၢ်သဝီအပူၤကွံာ် 2024 နံၣ် လါအ့ဖြ့ၣ် 23 သီ မုၢ်နၤခီဆၢကတီၢ်န့ၣ်စ့ၢ်ကီး တၢ်ဒုးတၢ်ယၤကဲထီၣ်တအိၣ်ဘၣ်, သုးမီၤစိရိၤကဘီယူၤ ပညိၣ်လဲၤတ့ၢ်လီၤဝဲမ့ၣ်ပိၢ်အဖီ500 ခံဖျၢၣ်အဃိ ကၠိတၢ်သူၣ်ထီၣ် လီၤကရဲဟးဂီၤဝဲသၢဖျၢၣ်ဒီး ကၠိစ့ၢ်ကီး တုၤလၢခဲအံၤ တၢ်က့ၤဘှီဂ့ၤထီၣ်ဒံးဝဲ, တၢ်တက့ၤဘှီဂ့ၤထီၣ်ဒံးဝဲဘၣ်ဒီး ကၠိသ့ၣ်တဖၣ် ကၠိဖိသ့ၣ်တဖၣ် ဘၣ်ထီၣ်ဒံးကၠိလၢတၢ်ဘံၣ်တၢ်ဘၢအလီၢ်အဖၢမုၢ်အဂ့ၢ်န့ၣ်လီၤ. ဒီပုၢ်ဒီဝဲၢ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တကဲးနီၤ, တၢ်လၢပယီၤန့ၣ် ဒီပုၢ်ဒီဝဲၢ်နီၤ ပကိးလၢပယီၤ အဝဲရခၢၣ်န့ၣ်ကိးလၢပရၤမးနီၤ, ပှၤသ့ၣ်တဖၣ်အံၤန့ၣ် ပမ့ၢ်တဲတၢ်ကတိၤလၢာ်န့ၣ် လၢညါန့ၣ် ပသ့ၣ်ညါလၢပယီၤ ဒီးယက့ၤဃိထံနီၤ လၢခံကပာ်ဖျါန့ၣ် ဒီပုၢ်ဒီဝဲၢ် တၢ်လၢပယီၤန့ၣ် အကလုာ်အိၣ်ဝဲဒၣ် ခွံကလုာ်စ့ၢ်ကီး ဗမာလူမျိုးစုက ကိုးစုခွဲရတယ်နော်, ကိုးစုရှိတယ်. ဒ်သိးအသိး ဝဲပကညီန့ၣ် ပကတဲလၢပအိၣ်ဝဲဒၣ်ကညီဖျိ ကညီရှောင် မ့ၢ်ကညီမီၢ်န့ၢ်ပှၢ် ကညီ အဝဲပကူဧါ မ့ၢ်ကညီဘှဲဧါ မ့ၢ်တဲဒ်သိး အဝဲဒၣ်ပကတဲလၢ အဝဲကညီသူ ကညီမိၢ်ထံ အိၣ်ဒ်န့ၣ်စ့ၢ်ကီးမ့ၢ်နီၤ. ဒ်န့ၣ်အသိးစ့ၢ်ကီး အဝဲသ့ၣ်နာ်က့န့ၣ် အိၣ်ခွံဖုပယီၤန့ၣ် ကဒီးပယီၤဒဝဲ ပယီၤ အဝဲ ဖယီၤ ကဒီးဖယီၤအိၣ် ပယီၤဒဝဲအိၣ် ပယီၤ မါတလ့ ပယီၤညါသါနီၤ. တဒူၣ်ဒီးတဒူၣ်န့ၣ် ပှၤသ့ၣ်တဖၣ်အံၤန့ၣ် အတၢ်ပာ်သူၣ်ပာ်သးတဒ်သိးလိာ်သးစ့ၢ်ကီးဘၣ်. ဒ်န့ၣ်အသိးစ့ၢ်ကီး ပကညီဖိနာ်က့သ့ၣ်ဂ့ၤန့ၣ် အလီၤအိၣ်ဒီဒူၣ်နာ်က့န့ၣ် တၢ်ပာ်သူၣ်ပာ်သးတလီၤပလိာ်ဘၣ်ဒ်န့ၣ်လီၤ. တနီၤနီၤန့ၣ် ဟံးဝဲတၢ်ခွဲးတၢ်ယာ်လၢတၢ်ဘူၣ်တၢ်ဘါတၢ်ကရၢကရိဒီး အဝဲဒုးဒိၣ်စိလိာ်အသး ဘၣ်ဆၣ်သနာ်က့န့ၣ် တသူဝဲတၢ်ဘူၣ်တၢ်ဘါကျိၤကျဲသနူဘၣ်. ဟံးဝဲခီၣ်တဃာ်တခါလၢ တၢ်ကွဲန့ၢ်လွဲန့ၢ်ပှၤအဖီခိၣ်ဒီး အဝဲသ့ၣ်န့ၣ် သူဝဲဒၣ်တၢ်စုဆူၣ်ခီၣ်တဃာ်လၢပှၤတၢ်လီၢ်တၢ်ဂၤဒ်န့ၣ် အိၣ်ဝဲဒၣ်လီၤမ့ၢ်နီၤ. အဃိတၢ်န့ၣ် အဝဲပဘၣ်ပလီၢ်သးမ့ၢ်နီၤ. တၢ်လၢတၢ်သ့ၣ်တဖၣ်အံၤ ပမ့ၢ်တနၢ်ပၢၢ်အီၤထံထံမးန့ၣ် ဒီပုၢ်ဒီဝဲၢ် ပလီၤဖးတညီ ပကထံၣ်လၢ တၢ်ဘါတခါအံၤကဲပယီၤ ပယီၤဒူၣ်ဒီး ဘါသီခါလီၤဒီး ယန့ၣ် သနာ်က့န့ၣ် လၢပဝဲကညီဖိအကျါန့ၣ် ဗုဒ္ဓဘာသာအိၣ်ဒီဒူၣ် ခရစ်ယာန်ဘာသာအိၣ်ဒီဒူၣ် ပယီၤကလုာ်ဒူၣ်အကျါန့ၣ်အိၣ်စ့ၢ်ကီးလီၤ. ကလုာ်ဒူၣ်အဂၤစ့ၢ်ကီးန့ၣ် အိၣ်ဒီဒူၣ်ဒီးထၢစ့ၢ်ကီးလီၤ. အဃိတခါ တၢ်လၢပဘၣ်နၢ်ပၢၢ်ထွဲမ့ၢ်နီၤ. တၢ်တခါအံၤန့ၣ် အဝဲတၢ်လၢဒုၣ်ဒါတဖုန့ၣ် အဝဲတဒွးတၢ်ဘၣ်. တၢ်ပမ့ၢ်တဲလိၤလိၤန့ၣ် တၢ်လၢမီၤစိရိၤတဖုန့ၣ် အတသူတၢ်ဘူၣ်တၢ်ဘါနီတမံၤဘၣ် ဒီပုၢ်ဒီဝဲၢ်. ကွၢ်ဝဲဒၣ်လၢအပှၤလၢထ့ဝဲန့ၢ်တဖၣ်လီၤ. ပှၤလၢထ့ဝဲန့ၢ်ဒ်သိးတၢ်ဘူၣ်တၢ်ဘါသီခါမ့ၢ်ဂ့ၤ ခရံာ်ဖိမ့ၢ်ဂ့ၤ တၢ်ဘူၣ်တၢ်ဘါလၢအကျၢၢ်ဝဲမ့ၢ်န့ၢ်မ့ၢ်ဂ့ၤနီၤ ပတဲတၢ်ဒိဒီး အဝဲတဘျုးမၤတံာ်တာ်ဝဲနီတကၠိၢ်ဘၣ်. ပှၤလၢအအိၣ်လၢစုဒုၣ်စုတီၤဖီလာ် ခီပညီ ပကတဲလိာ်သးလၢပဘါသီခါ ပဘါယွၤ ဒီးပဘါခရံာ်ဖိ ပဘါဝဲမိၢ်လုၢ်ပၢ်လၢ်မ့ၢ်ဂ့ၤ မီၤစိရိၤတမၤဘၣ်. ခီဖျိလၢပဘၣ်ပာ်ကဲဆိအီၤဝံၤမးဒီး အဝဲတဟ့ၣ်ဝဲတၢ်ပျဲယါန့ၣ်အိၣ်မ့ၢ်နီၤ ပဘၣ်ပလီၢ်သး. မ့မ့ၢ်လၢပှၤလၢတအိၣ်လၢတၢ်ပၢတၢ်ဆှၢဖီလာ်ဘၣ် ဒီးတဒီးပၢသးဘၣ်သ့ၣ်တဖၣ် တၢ်လီၢ်ဒီးဝဲလူၤယါလီၤဝဲခဲလၢာ်လီၤ. ဘါမတၤဒု ဘါမတၤဒု အဝဲသ့ၣ်န့ၣ် တၢ်တထံၣ်န့ၣ် ဒုးဖုၣ်ထံဖုၣ်ထီသ့မး တၢ်လၢဒုၣ်ဒါတဖုအံၤမ့ၢ်နီၤ. အဃိန့ၣ် ကြၢးနၢ်ပၢၢ် အဝဲတၢ်ဂ့ၢ်တခါ ဒီပုၢ်ဒီဝဲၢ် ပကလဲၤက့ၤလၢတၢ်ကစီၣ်တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါလၢဘၣ်ထွဲဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်တကပၤနီၤ. တၢ်တခါဒီးလီၤဆီဒၣ်တၢ်နီၤ အဝဲ ပှၤလၢကဲစးလဲၤသ့ၣ်တဖၣ် တၢ်မုာ်ဘၣ်သ့ၣ်တဖၣ်ဒီးပလီၢ်သုသးနီၤ တၢ်ဂ့ၢ်တၢ်ကျိၤန့ၣ်ဒ်အံၤတဲဝဲဒၣ်မ့ၢ်နီၤ. ကီၢ်ကၠီၣ်တဲၣ်ထံဖိကီၢ်ဖိ ဘၣ်ကူဝဲဒၣ်ဒီး HIV အဂၤ 56,000 ဘျဲၣ်လံ. အဝဲဒၣ်ကၠီၣ်တဲၣ်န့ၣ် တဲဝဲဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ပာ်လီၤဝဲဒၣ်ဖဲလါအ့ဖြ့ၣ် 19 သီ မဟါကတနံၤ 2025 နံၣ်လၢမဲၢ်စီးတၢ်ကစီၣ်န့ၣ် ကွဲးလီၤဝဲဒၣ်ဒ်န့ၣ် ကီၢ်ကၠီၣ်တဲၣ်အပူၤ HIV တၢ်ဆါအဃၣ်ဘၣ်ကူဘၣ်ဂာ်ဝဲ ပှၤခူပှၤကညီထီၣ်ဘးဝဲဒၣ်မုၣ်ခွါခဲလၢာ် 56,565 ဂၤလံန့ၣ်လီၤ. ကၠီၣ်တဲၣ်ပဒိၣ်ပှၤကတိၤတၢ်ပၢနီၤ ကိးဒၣ် Komplom ပလိၣ်နီၤ အဝဲကတိၤတၢ်ပၢခံဂၤတဂၤနီၤ အဝဲ Komplom ပလိၣ်အမံၤယါန့ၣ်မး ယကိးတဘၣ်စ့ၢ်ကီး Komplom ပလိၣ်မလါနီၤ ဘိးဘၣ်ရၤလီၤတ့ၢ်ဝဲဒၣ်တၢ်ဂ့ၢ်အံၤ ဖဲလါအ့ဖြ့ၣ် 16 သီအနံၤန့ၣ်လီၤ. ခီဖျိ HIV တၢ်ဆါအဃၣ်တၢ်ဘၣ်ကူဘၣ်ဂာ်အါထီၣ်အံၤအဖီခိၣ် အါတက့ၢ်ပိာ်မုၣ်လၢအကဲဝဲ အဝဲအပျီဖျီဖျ့ယ့အမဲာ် ပယီၤတဲဝဲဒၣ်ဒ်သိးလၢ အဆါလီၤအီၣ်သးမီၤဒီးမုၣ်ဖိသ့ၣ်တဖၣ်န့ၣ် ဒီးအိၣ်ဒီးနီၣ်ဂံၢ်နီၤ ဘုစံးဘုစးဘုဟၣ်တၢ်တဖၣ်န့ၣ်မး တၢ်တဖၣ်န့ၣ် အအိၣ်န့ၣ် တဲဝဲဒၣ် အါတက့ၢ်တၢ်မံဃုာ်လိာ်သး ဒီးပှၤလဲၤပှ့ၤမံဃုာ်နီၤ တၢ်လဲၤမံဃုာ်လိာ်သး ပှၤလဲၤပှ့ၤမံဃုာ် သ့ၣ်တဖၣ် တၢ်သ့ၣ်တဖၣ်န့ၣ် တသူဝဲဒၣ်တၢ်ဒီသဒၢ ခီပညီ condom ဘၣ်နီၤ တသူဝဲတၢ်ဖျီၣ်ဘၣ်အဃိဒီး တၢ်ဆါအံၤကဲထီၣ်လိာ်သးလၢဘၣ်ကူဘၣ်ဂာ်သးလၢ တအိၣ်ဒီးတၢ်ဒီသဒၢဘၣ်အဖီခိၣ်န့ၣ်လီၤ. ဒီးမုၣ်ဒီးခွါတၢ်သးလီၤပလိာ် တၢ်မံဃုာ်လိာ်သးလၢတၢ်လီၢ်အဂၤအါတီၤ လီၤဆီဒၣ်တၢ်ကၠိဖိ သူၣ်ဘီၣ်သးစၢ်မ့ၢ်ဂ့ၤ ပှၤသူၣ်ဘီၣ်သးစၢ်မ့ၢ်ဂ့ၤ တဖၣ်အကျါန့ၣ် အါတက့ၢ်န့ၣ်လီၤ. ခီပညီတမ့ၢ်လၢဃဲသယိၣ်ဘၣ် လၢတၢ်ချၢနာ်က့သ့ၣ်ဒီး ခီပညီအဝဲအပိာ်မုၣ်အပိာ်ခွါ နဟးဘျဲၣ်ယဟးဘျဲၣ်ဝံၤ ဟဲက့ၤတိလိာ်သးသးလိာ်သးပလီၢ်ပလိာ်ဒ်န့ၣ်အသိးဒီး ကဲထီၣ်သးဒ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်ပှၤလၢ သမံသမိး ဒီးလဲၤမၤကွၢ်တၢ်အိၣ်ဆူၣ်အိၣ်ချ့ဒီး အါတက့ၢ်ဃဲမုၣ်ဃဲခွါသ့ၣ်တဖၣ်န့ၣ် တၢ်ထံၣ်န့ၢ်ဝဲအဝဲသ့ၣ်အလိၤန့ၣ် အိၣ်ဒီး HIV တၢ်ဆါဃၢ် ကူဂာ်ဝဲအသးအါဒီး ပှၤတနီၤနီၤလဲၤသမံသမိးကွၢ်တၢ်အိၣ်ဆူၣ်အိၣ်ချ့ဒီးတၢ်ထံၣ်အါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် ကၠီၣ်တဲၣ်ဆူၣ်ချ့ဝဲၤကျိၤ ဝဲၤလီၢ်ခိၣ်သ့ၣ်ဘိးဘၣ်ရၤလီၤဝဲဒၣ်ဖဲ တၢ်ကလဲၤ မ်တၢ်ကလဲၤထံၣ်လိာ်သးဒီးကသံၣ်သရၣ်လၢအဆိအချ့လၢ 72 နၣ်ရံၣ်အတီၢ်ပူၤဒီး ကသံၣ်သရၣ်မ့ၢ်ဟ့ၣ်လီၤဝဲကသံၣ်တခါလၢအမ့ၢ်ဝဲ PDP ကသံၣ်တၢ်ဒီသဒၢတခါအံၤန့ၣ် သုအီၣ်မ့ၢ်ဝံၤန့ၣ် 72 နၣ်ရံၣ်အတီၢ်ပူၤစ့ၢ်ကီး သုတဘၣ်လူၤမံဃုာ်လိာ်သးဘၣ် အဂ့ၢ်ဒီးကအိၣ်ဒီးတၢ်ပလီၢ်အသးန့ၣ်လီၤ. ခီပညီန့ၣ် ပှၤဒုးအီကရီကသံၣ် HIV ကသံၣ်န့ၣ်ဒုးလၢကူကူစါယါဘျါတၢ်တဲာ်တဲာ်ဒုး ယဆိကမိၣ်လၢ ထံကီၢ်ဂၤထုးထီၣ်ဝဲဒုးကတအိၣ်ဘၣ် တအိၣ်ကြီစ့ၢ်ကီးဘၣ်မ့ၢ်နီၤ. ဘၣ်ဆၣ်သနာ်မ့ၢ်အိၣ်ဒုးကအိၣ်လၢဘ့ဒီးဒုးကဘျါသ့, ဘၣ်ဆၣ်သနာ်မ့မ့ၢ်လၢယၤလီၤပတီၢ်ခီပညီအါအဝဲဒ်သိး normal လီၤ ကဒီးသုတအါထီၣ်ဃၣ် သုတအါသုတစးလီၤတဂ့ၤ ကသံၣ်တၢ်ဒီသဒၢဒ်န့ၣ်အိၣ်စ့ၢ်ကီးမ့ၢ်နီၤ. ဆၢကတီၢ်ဖဲ 2025 နံၣ်အတီၢ်ပူၤအံၤန့ၣ် ကီၢ်ကၠီၣ်တဲၣ်အပူၤန့ၣ် ပှၤဘၣ်ကူဘၣ်ဂာ်အါထီၣ်ကဒီးဝဲဒၣ် HIV န့ၣ် အဝဲစးထီၣ်လါ January တုၤဝဲဒၣ်ဖဲလါ March တဲဝဲဒၣ်မ့ၢ်နီၤ, လါ April မးတုၤဝဲဒၣ်ဖဲလါ March န့ၣ် အါထီၣ်ဝဲဒၣ် 8862 ဂၤ, ပှၤလၢအသံတ့ၢ်ဝဲလၢ HIV လၢ 2025 နံၣ်အတီၢ်ပူၤလၢလါသၢဘ့ၣ်အတီၢ်ပူၤဒံးလီၤမ့ၢ်နီၤ, လါ January တုၤလၢလါ March န့ၣ် တတုၤလၢလါ April ပတီၢ်ဒံးဘၣ်မ့ၢ်န့ၣ် ဖဲန့ၣ်အခါန့ၣ် ပှၤလၢအဘၣ်တ့ၢ်တၢ်ဆါသံဝဲလၢ HIV န့ၣ် 10217 ဂၤဒီး ပှၤလၢအအိၣ်ဒီး HIV ခဲလၢာ် လၢကီၢ်ကၠီၣ်တဲၣ်တၢ်မၤနီၣ်န့ၢ်ဝဲသ့ၣ်တဖၣ်န့ၣ် အိၣ်ဝဲဒၣ် 5,06,565 ဂၤ, လၢဆၢကတီၢ်ခဲအံၤဒီး လၢပှၤသမံသမိးသွံၣ် တၢ်တဒိးန့ၢ်ဘၣ်အဆၢ ဒီးလၢပှၤလၢတလဲၤဒိးသမံသမိးအသးသ့ၣ်တဖၣ် တၢ်တသ့ၣ်ညါဝဲထွဲဒံးဘၣ်န့ၣ် လၢတၢ်လီၢ်အါတီၤလၢကီၢ်ဒီတဘ့ၣ်ပူၤန့ၣ် တၢ်တယာ်ဝဲလၢပှၤကဘၣ် HIV န့ၣ် ကအိၣ်ဒံးဝဲအဂၤလၢကလီၢ်ဘျဲၣ်ဒ်န့ၣ်လီၤ. ခီပညီထဲဒၣ်ပှၤသ့ၣ်ညါန့ၣ် 5 ကလီၢ်ဘျဲၣ်လံ, ဒီးပှၤတယာ်ဝဲဒၣ်လၢတၢ်လီၢ်အဂၤဒ်သိးလၢဒဲကဝီၤပူၤ ဒဲကဝီၤပူၤန့ၣ် တဲတအိၣ်ဟီတဂ့ၤဒီးအိၣ်ဒီးဝဲဖးန့ၣ်လီၤနီၤ, တၢ်အိၣ်သးဝဲအံၤန့ၣ် တၢ်လီၢ်အါဂီၤအါတီၤခဲလၢာ်ကီၢ်ကၠီၣ်တဲၣ်ပူၤန့ၣ် ဒုးကအိၣ်ဒံးဝဲအဂၤလၢကလီၢ်ဃၣ်ဃၣ်ဒံးပှၤတယာ်ဝဲမ့ၢ်နီၤ. ဒီးဘၣ်ဆၣ်တၢ်ဆါလၢ HIV ဘၣ်ကူဘၣ်ဂာ်ပှၤလၢအကဲထီၣ်သးဝဲအံၤန့ၣ် အါကတၢၢ်လၢနီၣ်ဂံၢ် 1 လၢဂုၤထီၣ်သးချ့ကတၢၢ်န့ၣ် တၢ်ဆါဃၣ်လၢကီၢ်ကၠီၣ်တဲၣ်ပူၤန့ၣ် မ့ၢ်ဝဲဒၣ် ခွါတကိးခွါမံဃုာ်လိာ်သး ခီပညီ gay သ့ၣ်တဖၣ်မ့ၢ်နီၤ, မုၣ်ခွါတကိးခွါမံဃုာ်လိာ်သး, ခံထံၣ်တထံၣ်န့ၣ် မ့ၢ်ဝဲဒၣ်မုၣ်ဒီးခွါတၢ်မံဃုာ်လိာ်သးဒီး မုၣ်တကိးမုၣ်တၢ်မံဃုာ်လိာ်သးလၢသူဝဲဒၣ်တၢ်ဖိတၢ်လံၤတခါဃီ, တၢ်ဂ့ၢ်ဝဲန့ၣ် ကီၢ်ကၠီၣ်တဲၣ်ဆူၣ်ချ့ဝဲၤကျိၤ တၢ်သမံသမိး အဝဲဒီးထံၣ်ဝဲဒၣ်တၢ်ဂ့ၢ်အံၤန့ၣ်လီၤ. ခီပညီလၢတၢ်ဂ့ၢ်တၢ်ကျိၤလၢကဲထီၣ်သးတထံၣ်န့ၣ် ပှၤပိာ်ခွါတကိးပိာ်ခွါနီၤ, ခီပညီယိၤကီၢ်န့ၣ် gay အါမးနီၤ, ဃုာ်ဒီးကစီၤဖိကစီၤပၤခဲလၢာ်ကဲ gay နီၤ, သ့ၣ်တဖၣ်န့ၣ် အဝဲဒၣ်ပကထံၣ်ဘၣ်လၢတုၤတၢ်လဲၤလၢတၢ်ဘူၣ်တၢ်ဘါအလီၢ်န့ၣ် အသ့ၣ်မၤလီၤ ယိၤကီၢ်န့ၣ်နီၤ, တၢ်သ့ၣ်တဖၣ်န့ၣ်အါနီၤ, gay တဖၣ်န့ၣ် မံဃုာ်လိာ်သးအါဒီးကဲထီၣ် HIV န့ၣ် 60 မျးကယၤ, ခံထံၣ်တထံၣ်န့ၣ် အဝဲမုၣ်ဒီးခွါတၢ်မံဃုာ်လိာ်သး ခီပညီလၢ အဝဲပိာ်မုၣ်ပိာ်ခွါတၢ်ဆူးတၢ်ဆါမ့ၢ်အိၣ်ဧါတအိၣ်ဧါဒီး မံဃုာ်လိာ်သးလီၤကဲထီၣ်သးဒ်န့ၣ်, မုၣ်မ့ၢ်တအိၣ်ခွါအိၣ် ခွါမ့ၢ်တအိၣ်မုၣ်အိၣ်ဒ်န့ၣ်, ဒီးလွံၢ်ထံၣ်တထံၣ်အံၤန့ၣ် ခီဖျိကဲလၢပိာ်မုၣ်တကိးပိာ်မုၣ်တၢ်မံဃုာ်လိာ်သး ခီပညီဒီးကသူဝဲဒၣ်တၢ်ဖိတၢ်လံၤနီၤ, ပတဲဒိမ့ၢ်တကိးသၣ်ဒ်သၣ်သ့ၣ်တဖၣ်ဒီးသူဝဲတဖျၢၣ်ဃီ, အဝဲဒၣ် အဝဲသူဝဲတဖျၢၣ်ဃီ အသူဝဲတခါဃီဒ်န့ၣ်ဒီး နဆဲးထံၣ်ယၤဆဲးထံၣ်ယၤ အဝဲတဂၤအိၣ်ဝဲတဂၤအိၣ်ဒီးကဲထီၣ်သးဒ်န့ၣ်မ့ၢ်နီၤ, လၢတၢ်ဂ့ၢ်ဝဲန့ၣ်အဖီခိၣ်အဃိဒီး HIV ကဲထီၣ်သးန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ခွါနီၤ သူၣ်ဘီၣ်သးစၢ်သ့ၣ်တဖၣ် ယဆိကမိၣ်ဒ်သိးပှၤထံဂုၤကီၢ်ဂၤမ့ၢ်ဂ့ၤ ပှၤကီၢ်ပယီၤဖိမ့ၢ်ဂ့ၤ လၢသုလဲၤမၤလၢဘီကီးဒီး တၢ်ဂၤအါပှဲၤန့ၣ်ဒုးနီၤ အိၣ်ဒီးအဝဲ ကလူးဒွံးအီၣ်ဘၣ်သးတဘျုးတကိးတနီၤနီၤ, သနာ်က့ဒီး ယဆိကမိၣ်ဒီး အါဂၤအါဂၤအကျါ လူၤဆဲးဖီၣ်နၤဆဲးဖီၣ်ဒီး ကဘၣ်ပလီၢ်သုသး, မ်သုကသူဒီးတၢ်ဒီသဒၢစ့ၢ်ကီးမ့ၢ်နီၤ, ဒီး ပသ့ၣ်ညါအသိးလီၤ တၢ်တခါန့ၣ် ပှၤတဘၣ်သးသူဝဲဒၣ်အါစ့ၢ်ကီးဘၣ်နီၤ, တၢ်ဒီသဒၢခါန့ၣ်နီၤ, ဘၣ်မနုၤဃိတနီၤနီၤတဲဝဲဒၣ် နပိာ်ထံနကၤတမူဂၤတမုာ်ဒိၣ်ဒိၣ်ဘၣ်ဒ်နအိၣ်တနီၤယ့မ့ၢ်နီၤ, တၢ်တခါန့ၣ်ဒုး ဝံသးစူၤဒီပုၢ်ဒီဝဲၢ်နီၤ. Okay, မ့မ့ၢ်သုတၢ်အဲၣ်တီသးမ့ၢ်အိၣ်ဒီးတဂၤတဂၤဒီး အဲၣ်လိာ်သးလၢမ့ၢ်တီတဆဲးဒး တဒးဖဲတၢ်အဲၣ်တီပတီၢ်ဒီးအဂ့ၤကတၢၢ်လီၤမ့ၢ်နီၤ, ဟးလူၤဆဲးလၢထံၣ်လၢထံၣ်ဒီး အဝဲန့ၣ်ဒုး လဲၤစံးကွၢ်သုသးနီၤ, တုၤလၢမ့ၢ်လၢတၢ်ဆါတခါအံၤမ့ၢ်ကူဘၣ်ဂာ်သုန့ၣ် ဒီပုၢ်ဒီဝဲၢ်န့ၣ် ကလီၤမၢ်အဂီၢ်န့ၣ် တမ့ၢ်တၢ်ညီဘၣ်. လၢနကကူဘီကူစါယါဘျါအီၤလၢ ကသံၣ်ကသီလၢဘၣ်တၢ်ထုးထီၣ်လၢဟီၣ်ခိၣ်ချၢန့ၣ် အအိၣ်ဒၣ်လၢ ကမၤသံတၢ်ဃၢ်ပတီၢ်ဒုးတအိၣ်ဘၣ်နီၤ, အိၣ်ဒၣ်လၢမၤလီၤပဒၢဝဲကဒီး ခီပညီ ဖဲနဂံၢ်နဘါအိၣ်ဒံးခါဒီး အဝဲလဲၤသဃဲၤဒီးနဂံၢ်တဘါကန့ၢ်ဒံး အဝဲနဂံၢ်ဆူၣ်ဒံး နသးမ့ၢ်ပှၢ်တၢ်ဆါတခါကမၤသံနၤညီဒ်န့ၣ်မ့ၢ်နီၤ. ဒီးမ့မ့ၢ်လၢနမ့ၢ်ဘှီလၢဘ့ဒီ တၢ်အဃၢ်ဘ့ဒီသဲးမတၤသဲးဒုး ဒ်သိးလၢ ကသံၣ်ဘ့ဒီသဲးဒုး အီလၢသ့ၣ်ဂံၢ်ဘှၢ်ကဲသဲးနီၤ, ဒ်န့ၣ်တဖၣ်ဒုး ဘၣ်တဘၣ်န့ၣ် ကလီၤမၢ်သ့ ဘၣ်ဆၣ်သနာ်က့တၢ်သ့ၣ်တဖၣ်အံၤန့ၣ် ကူလိာ်သးအါမး တနီၤနီၤ ပထံၣ်လၢဘ့ၣ်ခိၣ်န့ၣ်ဂ့ၤမး ဒီပုၢ်ဒီဝဲၢ်မ့ၢ်နီၤ, တၢ်လၢကျးအုၣ်သၣ်န့ၣ် အဘ့ၣ်ဘျ့ကပီၤဂ့ၤမး အပူၤန့ၣ် နဃးသံလီၤအဃိန့ၣ် ဒ်သိးစ့ၢ်ကီးလီၤနီၤ, နကွၢ်လၢအကုခိၣ်န့ၣ် ဘျ့ဘျ့ကဖီလီၤလီၤ အဲၣ်လီၤကွံလီၤနီၤ, သနာ်က့လၢလၢန့ၣ် အီၤဒုးသ့ၣ်ညါလၢၤဘၣ်နီၤ ဒီပုၢ်ဒီဝဲၢ်. အဃိတၢ်န့ၣ် ပလီၢ်သုသးနီၤ, အဝဲမုၢ်သးစၢ်ခွါသးစၢ်မ့ၢ်ဂ့ၤ တၢ်လၢသ့ၣ်တဖၣ်လၢ ကကဲထီၣ်သးဒီးသုန့ၣ်မ့ၢ်နီၤ, ပလီၢ်သုသးဒိၣ်ကတၢၢ်နီၤ, တၢ်ခါန့ၣ်အီၤဒုး ပကတဲလဲၣ် အါတက့ၢ်ကဲထီၣ်သးလၢပှၤလူၤတၢ်မုာ်တၢ်ပျီၣ်မုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်အအိၣ်လီၤမ့ၢ်နီၤ. နီၤ. တၢ်ဆါတခါအံၤန့ၣ် လီၤပျံၤဒိၣ်မးနီၤ. အဃိန့ၣ် ကဲထီၣ်သးလၢကီၢ်ကၠီၣ်တဲၣ်ပူၤအဂၤ ပှၤမၤန့ၢ်ဝဲဒၣ်စရီပတီၢ်မးအဂၤ 5000 ဘျဲၣ်ဒုး ဒီပုၢ်ဒီဝဲၢ် မ့မ့ၢ်လၢ ပှၤတမၤန့ၢ်ဘၣ်ဒုးကအိၣ်ဒီဒူၣ်န့ၣ်မးနီၤ. အဃိန့ၣ် မ့ၢ်တၢ်ဟ့ၣ်ပလီၢ်တခါစ့ၢ်ကီး. အဝဲန့ၣ်တမ့ၢ်ထဲလၢကီၢ်ကၠီၣ်တဲၣ်တဘ့ၣ်ဘၣ်, ကီၢ်အဂၤစ့ၢ်ကီးန့ၣ်အိၣ်လီၤ. သနာ်က့ ဘၣ်ဃးလၢ top number 1 န့ၣ် ယိၤကီၢ်န့ၣ် ဃဲၤသဲကီၢ်ဒိၣ်ကတၢၢ်လီၤမး, မုၣ်ဒီးခွါခဲလၢာ်မးနီၤ. အဝဲန့ၣ်ဒိၣ်ကတၢၢ်လီၤနီၤ. အဝဲတၢ်သ့ၣ်ညါဝဲဒၣ်အဃိန့ၣ် ထံကီၢ်တနီၤနီၤန့ၣ် အဝဲပှၤတနီၤနီၤန့ၣ် ပှၤမ့ၢ်ကးသုဟဲဖဲလဲၣ်နီၤ, Thailand နီၤ. အဝဲဒၣ်ယဲယက့ၤဆိကမိၣ်က့ၤတၢ် Thailand လီၤ, အဝဲဒၣ် ပှၤပာ်လုၢ်ပာ်ပှ့ၤအီၤတမ့ၢ်, ပှၤပာ်လုၢ်ပာ်ပှ့ၤလၢအမ့ၢ်ဝဲဒၣ်ကီၢ်တဘ့ၣ်လၢအကဲဝဲပှၤလဲၤလူၤဝဲတၢ်မုာ်တၢ်ပျီၢ်ညီနီၤ, အလုၢ်အပှ့ၤဒီးဘၣ်တၢ်လီၢ်ဝဲန့ၣ်မးနီၤ. တၢ်နီၢ်နီၢ်တခီန့ၣ် အဝဲယိၤန့ၣ် တၢ်ဂ့ၢ်ဝဲန့ၣ်လီၤ. အကဲဒိၣ်ထီၣ်ဝဲလၢ တၢ်ဂ့ၢ်ဝဲန့ၣ် ခီဖျိလၢတၢ်တူၢ်လိာ်တမှံၤတပျီၤထံဂုၤကီၢ်ဂၤဒီး တၢ်ဆါလီၤအသးအဃိန့ၣ် အကီၢ်န့ၣ် ကျိၣ်စ့နုာ်လီၤကျဲတဘိလၢဒိၣ်အဃိန့ၣ် ပာ်ပနီၣ်ဝဲဒၣ် ဃဲသဲတၢ်မၤလၢတရားဝင်မး ယိၤကီၢ်န့ၣ်အိၣ်စ့ၢ်ကီးမးနီၤ. အဃိန့ၣ် မ့ၢ်တၢ်လၢလီၤဘၣ်ယိၣ်ဒိၣ်ကတၢၢ်ဒီပုၢ်ဒီဝဲၢ်မးနီၤ. အဃိဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢတဲပၠးဒီပုၢ်ဒီဝဲၢ်န့ၣ် တနံၤညါအံၤမ့ၢ်ဒၣ်ထဲလီၤ. အဃိသတးဒီးတၢ်ဂ့ၢ်တၢ်ကျိၤ တၢ်ကစီၣ်လၢအဂုၤအဂၤမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဂီၤန့ၣ်ဟါနၤလၢအဂ့ၤ ကိးဆၢကတီၢ်ဒီပုၢ်ဒီဝဲၢ်မ်သု တၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤလၢထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.